ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ်လါမၢ်ၡး 18 သီ 2025 န့ၣ်လီၤ. မ့မ့ၢ်လၢ ပှၤကညီနံၣ်ဟီဒီး အဝဲဒၣ် သွ့ကီ သွ့ကီလီၤဝဲဒၣ်ယဲၢ်သီလံ. အဃိန့ၣ်ဒီး ကမ့ၢ်ဝဲဒၣ် 2764 န့ၣ်လီၤ. ဒီး တနံၤညါအံၤန့ၣ်န့ၣ် ပဟဲက့ၤဖဲဒီး ပအဲၣ်ဒိးဖးဖျါထီၣ်ဝဲဒၣ် လံာ်ဖိလဲၢ်ဖိလၢကမျၢၢ်ကွဲးထီၣ်ဝဲဒၣ်သ့ၣ်တဖၣ် တနီၤ ဒီးပအဲၣ်ဒိး တဲဘၣ်ဃးဝဲဒၣ်ဒီး တၢ်အိၣ်သးလၢအကဲထီၣ်လိၣ်ထီၣ် လၢ KNU မၤဝဲဒၣ်ကဲထီၣ်လိၣ်ထီၣ် တခါန့ၣ်န့ၣ် လၢပှၤဂၤမၤတသ့နီတဂၤဘၣ်န့ၣ် ပအဲၣ်ဒိးတဲတခါန့ၣ်တထံၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တချုးဒံးလၢပလဲၤလၢတၢ်တဲသကိးဘၣ်ဒီး တချုးလၢတၢ်ဖးနၢ်ဟူသးကမျၢၢ်တၢ်ကွဲးထီၣ်လံာ်ဘၣ်ဃးလၢတၢ်လဲၤဝဲဒၣ်ဆူဟံၣ်ဝါမ့ၢ်ဂ့ၤ အဝဲဒၣ် ဒီးခိၣ်နၢ်တၢ်ကွဲးထီၣ်လံာ်ကွဲးထီၣ်လဲၢ်မ့ၢ်ဂ့ၤ ပကဖးပၠးန့ၢ်သု. အဃိန့ၣ်ဒီး တချုးလၢပဖးလံာ်ဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤ ခိၣ်နၢ်မိၢ်ပၢ်သရၣ်သမါခဲလၢာ်ဆူ ကီၢ်သူလ့ၤ Direction Reconciliation ဆၢထၢၣ်ကဒီး အသီတဘျီအံၤန့ၣ်လီၤ. ပကလဲၤဝဲဒၣ်ဆူတၢ်ဖးဝဲဒၣ် လံာ်ဖိတဘ့ၣ် အဝဲဒၣ်ဟဲဝဲဒၣ်လၢ အဝဲဒၣ်ကမျၢၢ်ခၢၣ်စး ပှၤဆဲးလီၤမံၤနီၢ်စီၡွ့ၣ်န့ၣ်လီၤ. အဝဲအိၣ်ဒၣ်ဒီးတၢ်ဆဲးပနီၣ်လံာ်မူးမူးနီၢ်နီၢ်န့ၣ်လီၤ. ဒီးယကဖးဒ်အဝဲဒၣ်တၢ်ကွဲးအသိးန့ၣ်လီၤ. ယပှၤကလုာ်ယဲၢ်ဧၢ, ယပှၤကလုာ်လၢအဂ့ၤကတၢၢ် ယအဲၣ်ဒိးနၤ နတၢ်တီတၢ်လိၤန့ၣ်လီၤ. မ်ယွၤလၢအဆိၣ်ဂ့ၤက့ၤ ပကီၢ်သူလ့ၤဒီးပဝဲထံဖိကီၢ်ဖိခဲလၢာ်တက့ၢ်. ယအဲၣ်ဒိးကွဲးလံာ်ပရၢတဘ့ၣ်အံၤဒ် ယတၢ်ဆၢမုၢ်လၢ်ဖးဒိၣ်အိၣ်ဝဲအသိးန့ၣ်လီၤ. ယအဲၣ်ဒိးဃ့ဝံသးစူၤဘၣ်ပှၤကိးဂၤဒဲးလီၤ. မ်သုတတဲတပိာ်လိၤ, သုတတဲတပိာ်တလိၤ, သုတကဲတပိာ်တလိၤ ပဒဲတဒု, ဒီးဘိၣ်သိၣ်တဒုပှၤတဘ့ၣ်တဂ့ၤ. မ့ၢ်လၢပတၢ်တူၢ်ဘၣ်သုးမီၤစိရိၤတၢ်မၤအၢမၤနး လၢကျဲအါဘိ ယံာ်တ့ၢ်မးလံန့ၣ်လီၤ. တကးဒံးဘၣ် ပပှၤကလုာ်ဟ့ၣ်လီၤတၢ်သးသမူအါမးလံ, တစိၤဟ့ၣ်လီၤကွံာ်အနီၢ်ခိ တက့တခီ, အိၣ်တ့ၢ်က့ၤတက့တခီ, စုတူၢ်ခီၣ်တူၢ်မဲာ်ဘျီၣ်ခီၣ်ကၤ မဲာ်ဘျီၣ်အါမးလံန့ၣ်လီၤ. အဃိမ်ပကဂဲၤဆၢထၢၣ်သကိးဃူဃူဒူဒူလၢပသးတဖျၢၣ်ဃီ, ဒီးပကလဲၤပာ်ဖျါထီၣ်သကိး ပသးဖဲလါမ့ၤ 7 သီ 2025 န့ၣ်လီၤ. မ်ပဝဲ မ်ကမ့ၢ်ဝဲဒၣ်တၢ်စံၣ်စိၤတဲစိၤနုာ်အဂ့ၤကတၢၢ်လၢပဝဲကညီဖိခဲလၢာ်အဂီၢ်န့ၣ်လီၤ. တကးဒံးဘၣ် မ်ပကမ့ၢ်ပကညီဖိအတၢ်ဃ့ထီၣ်ပာ်ဖျါထီၣ်သးတဘျီဖဲ 1948 လါဖ့ၤဘြူၤအါရံၤ 22 သီ ပှၤလွံၢ်ကလီၢ်ဘျဲၣ်အသိးန့ၣ်တက့ၢ်. မ်ပဆၢမုၢ်လၢ်လၢတၢ်ထံၣ်တၢ်တီလၢမူခိၣ်ကမၤလၢထီၣ်ပှဲၤထီၣ်န့ၢ်က့ၤ ပတၢ်မုၢ်လၢ်န့ၣ်တက့ၢ်. တၢ, မ်ပကသူၣ်ပိာ်သးဝးဒီးဃ့ဘါထုကဖၣ် တဂၤဂၤလၢပတၢ်စူၢ်တၢ်နာ်ဒၣ်ဝဲတက့ၢ်. မုၢ်လၢ် စီၤမဲာ်စီၤနါဒီး ဂဲၤဆၢထၢၣ်သကိး ဒီးလဲၤသကိးဃူဃူဒူဒူတက့ၢ်. ပှၤသးပှၢ်စံးဝဲ ပဃုန့ၢ်ပပှိၤ, ဝးဘိန့ၢ်ဝးတဲာ်ထံ ပှၤအါဂၤန့ၣ် ဘၣ်ဆၢ ထွံၣ်မီတၢ်ထၢအီၣ်ဘၣ်တၢ်ဃံ အီၣ်ဘၣ်တၢ်ညၣ်စ့ၢ်ကီးလီၤ. ပသးဆံးသးဒ့ဒီအလီၢ်တအိၣ်ဘၣ်. ပခိၣ်ပနၢ်ရဲၣ်ကျဲၤပာ်ဝဲမၤဝဲအဂ့ၤကတၢၢ်လံန့ၣ်လီၤ. ယအဲၣ်ဒိးဃ့ကညးဘၣ် ယပှၤကလုာ်ကညီဖိလၢဟီၣ်ခိၣ်ဒီဖျၢၣ် ပှၤတဝၢတၢ်ကရၢကရိ မ်ပဂဲၤဆၢထၢၣ် ဂဲၤလိာ်တဲသကိး ဒီးမ်သုကနၣ်လီၤဘၣ်ဆူ သုကနုာ်လီၤဘၣ်ဆူ တၢ်အိၣ်ဖှိၣ်ကိးဖုဒဲး တၢ်ဘၣ်ကိးဖုဒဲးအပူၤ ဒီးပကလဲၤသကိးဃူဃူ လၢတၢ်လဲၤပာ်ဖျါထီၣ်သးသကိး လၢဟံၣ်ဝါတဘျီညါအံၤ လၢတၢ်အဲၣ်တၢ်ကွံတၢ်တၢ်န့ၢ်လိာ်သးအပူၤတက့ၢ်. မ့ၢ်ဝဲကမျၢၢ်အတၢ်ဆၢမုၢ်လၢ် မ့ၢ်ယၤ ကမျၢၢ်အတၢ်ဆၢမုၢ်လၢ်ဖးဒိၣ်ဒိၣ်န့ၣ်လီၤ. တၢ်ဘျုး ကမျၢၢ်ဆဲးလီၤမံၤ စီၤၡ့ၣ် အဝဲအံၤမ့ၢ်ဒၣ်ပကမျၢၢ်တဂၤန့ၣ်လီၤ. ခီဖျိလၢလံာ်ဟီဒီးပြံတက့ၢ်အဃိန့ၣ် ယဖးန့ၣ် အဝဲလဲၤတဘျီတခီၣ်န့ၣ်ဒီး အဝဲအဖျါ အဝဲဒၣ်ယဖးန့ၣ် အတဂ့ၤ အတသီၣ် ဒ်သိးပှၤဖးလံာ်ဖိဘၣ်. နာ်က့ဒီး ယအဲၣ်ဒိးတဲအီၤန့ၣ်န့ၣ် အဲၣ်ဒိးတဲဝဲဒၣ် ခီမ့ၢ်ဒီးပဝဲကညီဖိတၢ်ကရၢကရိကိးဖုဒဲး ဒ်န့ၣ်အသိးလီၤ. တၢ်အိၣ်ဖှိၣ်ခိၣ်နၢ်မိၢ်ပၢ်သရၣ်သမါဃ့ကညးဝဲစ့ၢ်ကီး ဒ်သိးလၢပကအိၣ်ဒီးတၢ်ထံၣ်တၢ်မံမီၢ် တၢ်အဲၣ်တၢ်ကွံတၢ်နာ်တမံၤဃီလၢတၢ်လဲၤသကိးလၢဟံၣ်ဝါဝဲအံၤန့ၣ်ဒီး ပကပာ်ဖျါထီၣ်က့ၤ တၢ်ပာ်ဖျါဒိၣ်ဒိၣ်မုၢ်မုၢ်လၢ 1948 လါဖ့ၤဘြူၤအါရံၤ 22 သီ လၢပှၤလွံၢ်ကလီၢ်ဝဲန့ၣ်န့ၣ် လီၤမၢ်တ့ၢ် တၢ်မၤနီၣ်မၤဃါတအိၣ်ဘၣ်. မ့မ့ၢ်လၢ ဘၣ်ဆၣ်ဒီး တၢ်တသးပ့ၤနီၣ်နီတဘျီဘၣ်. မ့မ့ၢ်လၢ 2025 လါမ့ၤဝဲအံၤ ပဝဲကိးနီၢ်ဂၤဒဲး ပကအိၣ်ဝဲဒၣ်ဒီးတၢ်မၤနီၣ်လၢအဂ့ၤကတၢၢ် ဒီးပကကဲသကိးစံၣ်စိၤနုာ် လၢအဂ့ၤကတၢၢ်လၢကကဲထီၣ်တၢ်ဘျုးတၢ်ဖှိၣ်လၢပပှၤကလုာ်အဂီၢ်န့ၣ် ကမျၢၢ်ခၢၣ်သး ကမျၢၢ်ခၢၣ်စး စီၤၡ့ၣ် ပတံၤစီၤၡ့ၣ် အဝဲဒၣ်ပဖိဒိၣ်ခွါစီၤၡ့ၣ် အဝဲန့ၣ် သရၣ်စီၤၡ့ၣ် ပှၤတနီၤကကိးဝဲဒၣ် မျိုးမျိုးလီၤ. တံၤ ပှၤကညီတဂၤန့ၣ်ဒီး နကိးသ့ တံၤ ဖု သရၣ် သုးခိၣ် အမျိုးမျိုးလီၤ. အဃိန့ၣ်ဒီး အဝဲအံၤမ့ၢ်ဒၣ် ပတံၤသရၣ်စီၤၡ့ၣ် အတၢ်ဃ့ကညးဘၣ်ကမျၢၢ်ခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲးလၢဘၣ်လဲၤဆူ ဘၣ်ဃးဒီးတၢ်လဲၤဝဲဒၣ်ဆူဟံၣ်ဝါဝဲန့ၣ်လီၤ. အဝဲကွဲးလံာ်ဒ်ဖးယံာ်လံ, ကွဲးလံာ်န့ၣ်ဖးယံာ်လံနာ်သက့န့ၣ်ဒီး ခီဖျိလၢ ယအိၣ်ခိးဝဲဒၣ်လံာ်လၢအဂၤတနီၤ ဆိလၢယကဖးတဘ့ၣ်ခံဘ့ၣ်, လၢယကဖးတွဲဒီးခိၣ်နၢ်အလံာ်လဲၣ် နာ်က့ခိၣ်နၢ်လံာ်လဲၣ်အီၤဒီးတချုးတတုၤဒံးဘၣ်. အဃိန့ၣ်ဒီး ပတဖးဒံးဘၣ် တနံၤညါကဖးဒၣ်ဆိကမျၢၢ်န့ၣ်လီၤ. ကမျၢၢ်န့ၣ်နီၣ်ဂံၢ်တၢအဃိန့ၣ်ဒီး ပပာ်ဒိၣ်ပာ်ကဲ ဒီးပာ်လၤပာ်ကမီၤ ပာ်လၤကပီၤကမျၢၢ် ဒီးပစံးဘျုးဘၣ်က့ၤ ပတံၤစီၤၡ့ၣ် လၢဝဲပာ်ဖျါထီၣ်ဝဲဒၣ်တၢ်ကတိၤလုၢ်ဒိၣ်ပှ့ၤဒိၣ် ဒီးတၢ်ကတိၤသခူထီၣ်က့ၤ ပကညီသ့ၣ်တဖၣ်ကလဲၤဆူ DC န့ၣ်လီၤ. တဘျီဃီပစံးဘျုးဘၣ်က့ၤ ခိၣ်နၢ်မိၢ်ပၢ်သရၣ်သမါဖံဖုအါဂၤ လၢဟဲနုာ်လီၤဒီးဟ့ၣ်ဂံၢ်ဘါဘၣ် ဒီးပတၢ်လဲၤဆူ DC တနီၤနီၤဒုးတၢ်အီၣ်ဘါထုကဖၣ်, တနီၤပာ်ဖှိၣ်ထီၣ်သးကဒုးတၢ်အီၣ်ဘါထုကဖၣ်, ဒီးပထံၣ်ဘၣ်လၢနီၢ်ခိနီၢ်သးတၢ် ပပှၤကလုာ်လၢအသးအိၣ်ဒံးဝဲဒၣ် ပပှၤကလုာ်ကအိၣ်ဂ့ၤဒီးအထံကီၢ်ဒီးကအိၣ်ဒီးတၢ်တီတၢ်လိၤတၢ်အဲၣ်တၢ်ကွံ ကသူၣ်ထီၣ်က့ၤအစိအကမီၤလၢအအိၣ်ဒီးတၢ်တီတၢ်လိၤသ့အဂီၢ်န့ၣ်ဒီး အဝဲန့ၣ် မ့ၢ်ဝဲဒၣ် ပမိၢ်ပၢ်ဖံဖုသးပှၢ်သ့ၣ်တဖၣ်န့ၣ် ဟဲဆှၢန့ၢ်ပှၤတၢ်ကလုၢ်အိၣ်တဲသကိးတၢ်ဒီးပှၤအိၣ် ကနုာ်လီၤလၢတၢ်ဒုးတၢ်အီၣ်တၢ်ဘါထုကဖၣ်, အဝဲန့ၣ်ဒီးလၢတၢ်ဘူၣ်တၢ်ဘါအဂၤစ့ၢ်ကီးနာ်က့ တဲပှၤ ဒ်အဝဲသ့ၣ်အတၢ်စူၢ်တၢ်နာ်ဒီးကပာ်ကၠီဆှံသး ကဒုးတၢ်အီၣ်မ့ၢ်ဝါဆှံ အိၣ်ဝဲဒၣ် အဃိန့ၣ်ဒီးအဝဲအံၤ ပတကြၢးလၢဆိကမိၣ်ဆံးလီၤပသးဘၣ်, ပတဲခိၣ်ကဲနၢ်သ့ၣ်တဖၣ် ပပှၤကလုာ် ပတဘၣ်ဆိကမိၣ်လၢကီၢ်ကညီကီၢ်န့ၣ်တန့ၢ်ဘၣ် တသ့ဘၣ်န့ၣ် တဘၣ်ဆိကမိၣ်တဂ့ၤ, ပအဲၣ်ဒိးကတီၢ်လၢခိၣ်နၢ်လၢအဒိၣ်ထီသ့ၣ်တဖၣ်, အဃိန့ၣ်ဒီး ပဝဲလၢပကဲဖိလံၤပျဲၢ်ဘီၣ်မး ပမ့ၢ်ဆိကမိၣ်လၢကီၢ်သူလ့ၤန့ၣ်ဒီးပထံၣ် အကျဲရှဲလံလၢ်လံန့ၣ်ဒီး သုဝဲသ့ၣ်တဖၣ်ကြၢးလၢ သုကဲခိၣ်ကဲနၢ် သုကဘၣ်ဆိကမိၣ်ဒီးပာ်အီၤလၢသုသးပူၤ ဖျိဖျိဖျါဖျါရှဲရှဲန့ၣ်လီၤ. ဒီးတကတီၢ်ဃီ ဖဲအံၤဒီး အဝဲဘၣ်ဃးဒီးလံာ်ပရၢ ဒီးပအဲၣ်ဒိးတဲသကိးတၢ်ဂ့ၢ်တခါဖိ, တၢ်ဂ့ၢ်တခါဖိဒီး ပှၤဟဲဆှၢန့ၢ်ယၤအိၣ်ဒီဒူၣ် ဘၣ်ဃးဝဲဒၣ်လၢအဝဲ လီၤဆီဆီဒၣ်လၢ ပဝဲကညီဖိ လၢကီၢ်သူလ့ၤပူၤသ့ၣ်တဖၣ် ခဲခဲဒ်သိးပတဲန့ၣ်လံ, ကျဲမုၢ်ကျဲဘိလဲၤထီၣ်ဖျိ ကမျၢၢ်တနီၤနီၤန့ၣ် ပာ်ကအုဒီးသးအိၣ်က့ၤ အဝဲတဲဝဲဒၣ် ပဘၣ်ဖျးကျဲန့ၣ် ဖျး မီၣ်တၢ်စဲးကၢၢ်အကျဲန့ၣ် နဖျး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 လီၤန့ၣ်ဒီး နးရၣ်ကစၢၢ်ခံကလိကျါတၢ်ကပာ်လိၤနဒီးဘၣ်လီၤ, ကီၢ်မုၢ်တြီၢ်ပူၤထဲတၢ်ဘူးခံပာ်လိၤလီၤ. နဖျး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 ကျဲဖျိလီၤဒီး အတၢ်သိၣ်တၢ်သီလီၤလံ. ကျဲဝဲန့ၣ် ပှၤလဲၤလိၤနၤတၢ်ခိတၢ်သွဲဝံၤလီၤဒီး မီၣ်တၢ်စဲးကၢၢ်န့ၣ် နကန့ၢ်ဘၣ်တခိၣ်န့ၣ် နဘၣ်မၤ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 , တုၤလၢန့ၢ်မီၣ်တၢ်စဲးကၢၢ်တခိၣ်လီၤန့ၣ် အဝဲနမၤထီၣ်ဝဲဒၣ်လံာ်လဲၢ်ဒီးကီၢ်, ဒီးလဲၤစ့က့ၤလၢအကျိၤအကျဲန့ၣ် အဃိန့ၣ်ဒီး ပအဲၣ်ဒိးတဲန့ၣ်န့ၣ် တၢ်ကရၢကရိလၢအမၤတၢ်ကဲထီၣ်လိၣ်ထီၣ်ဒီး ဂုၤထီၣ်ပသီထီၣ်, ပတဲတ့ၢ်မးလၢ အမၤတၢ်ကဲထီၣ်လိၣ်ထီၣ်န့ၣ်ဒီး ပထံၣ်ဘၣ်ဝဲဒၣ်လၢ KNU န့ၣ်လီၤ. အဝဲဒၣ် တၢ်မၤတခါလၢပအဲၣ်ဒိးဟ့ၣ်ခီဟ့ၣ်နီၤလိာ်သကိးပသးန့ၣ်ဒီး ပကလဲၤ share လၢ screen တစဲးဖိ, ဒ်သိးလၢပှၤအါဂၤ ပကသ့ၣ်ညါထွဲသကိး ဒီးပကနၢ်ပၢၢ်ထွဲသကိး, မ့ၢ်လၢတၢ်ကရၢကရိတဖုညါဒီးမၤတၢ် ဖးကဲထီၣ်လိၣ်ထီၣ်တဘၢဘၢန့ၣ် မ့ၢ်အလိၣ်လၢပှၤဟီ မ့ၢ်အလိၣ်လၢတၢ်မနုၤလဲၣ်ဟီဒီး ပကကွၢ်သကိး ဒီးပကတဲသကိးလၢအဂ့ၢ်အကျိၤ တစဲးဖိတမှဲးဖိ, ဝံၤဘျီန့ၣ်ဒီး အဝဲဒၣ်ပက ပကကွၢ်သကိးတၢ်ဂီၤတဘ့ၣ်တကဲး, တၢ်တဘ့ၣ်န့ၣ်န့ၣ် ပှၤကွၢ်ဖျါကိးဂၤဒဲးသ့ၣ်ညါဘၣ်. အဝဲဒီးသုကွၢ်န့ၣ်မ့ၢ်အဘၣ်အကမၣ်ဟီဒီး ပကကွၢ်ဒီးပကတဲသကိးန့ၣ်လီၤ. လံာ်တဘ့ၣ်ဒီး KNU ကညီဒီကလုာ်စၢဖှိၣ်ကရၢ သိလ့ၣ်ယီၢ်ဖိ license, motorcycle license အဝဲဒၣ်န့ၣ် motorcycle license အဝဲန့ၣ်န့ၣ် ခဲခဲန့ၣ်ဒီး ပှၤလၢအ motorcycle အိၣ်သ့ၣ်တဖၣ်, ပှၤလၢအိၣ်လၢကစၢၢ်ခံကလိကျါ ပှၤလၢ ပှ့ၤ motorcycle န့ၣ်သ့ၣ်တဖၣ်ဒီး အဝဲခဲဒုးတၢ်ကးထီၣ် ထၢတၢ်ခိတၢ်သွဲလံန့ၣ်လီၤ. ဒီးတၢ်လၢယအဲၣ်ဒိးဟ့ၣ်ကူၣ်ဟ့ၣ်ဘါဒီး အဝဲဒၣ်ယအဲၣ်ဒိးတဲအီၤန့ၣ်ဒီး အမၤတၢ်အံၤအပိာ်တကးဘၣ်, အတဘၣ်ဘၣ်, ယကွၢ်န့ၣ်န့ၣ် ယကွၢ်ဃဲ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 န့ၣ်, အဝဲဒၣ် အနီၢ်ကီၢ်ဒီး အဝဲဒၣ်အံၤကဲဝဲဒၣ် motorcycle အလံာ်, ယဆိကမိၣ်ကဘၣ်ကဲဝဲဒၣ်နီၢ်ကီၢ်န့ၣ် ဒ်သိး cycle တခိၣ်န့ၣ် ပှၤတ့အီၤဒ်လဲၣ်, ဟဲကဲထီၣ်ဒ်လဲၣ်, ပှၤဘှီန့ၣ်အလၢာ် အဝဲဒၣ်အိၣ်ဒီးအခိၣ်အနီၢ်ဂံၢ်မတၤဒီး လၢနလဲၤပှ့ၤကါန့ၣ်အိၣ်ဒီးအ book န့ၣ်, အဝဲဒၣ်အ guideline တဘ့ၣ်န့ၣ်, တၢ်တဘ့ၣ်အံၤတဘၣ်လၢ guideline ဟီဒီး တလီၤဂာ်ဒီးလၢအဝဲဒၣ် ပှၤဟ့ၣ်လီၤ license ပှၤတဟ့ၣ်လီၤဝဲဒၣ် မ့ၢ် အမၤဝဲပိာ်စၢ်ဒ်လဲၣ်ဟီဒီး ပတနၢ်ပၢၢ်ဘၣ်. အဃိတၢ်လၢယအဲၣ်ဒိးတဲန့ၣ်န့ၣ် နီၢ်ကီၢ်တၢ်ကရၢကရိဒီး အဝဲ အထၢတၢ်ခိတၢ်သွဲယါအံၤတသ့ဘၣ်, အတၢ်ကထွဲလၢပှၤကညီအိၣ်ခဲလၢာ်ခဲဆ့န့ၣ်တသ့ဘၣ်, တၢ်မ့ၢ်တၢ်တီနီၢ်နီၢ်, တမ့ၢ်လၢပထီဒါဘၣ်. ပှၤလၢအမ့ၢ်သ့ၣ်ညါတၢ်သိၣ်တၢ်သီဒီးတၢ်မ့ၢ်တၢ်တီနီၢ်နီၢ်န့ၣ်ဒီး ပပှၤကညီနီၢ် KNU န့ၣ် အတကြၢးထၢဝဲဒၣ် ကမျၢၢ်အလံာ်မ့ၣ်အူမီၣ်တီၢ်ကါအပှ့ၤနီတမံၤဘၣ်. ဘၣ်မနုၤလဲၣ်, အဝဲတကိးလီၤသးလၢပဒိၣ်ဘၣ်. ဝံၤလီၤန့ၣ် တၢ်လၢ KNU န့ၣ် အိၣ်ဒီး members အဝဲကဘၣ်ထၢဝဲဒၣ်ထဲပှၤလၢအ member, ပှၤလၢ KNU လၢအိၣ်ဒီး member သ့ၣ်တဖၣ်န့ၣ် အဝဲလဲၤထီၣ်က့ၤလီၤဖျိလီၤ. လဲၤလၢကံၢ်မဲမဲဆီ ကီၢ်ပယီၤဟးတလံ, ကမျၢၢ်ဖိလၢအိၣ်လၢပဒူပသဝီကစၢၢ်ခိၣ်ကလိကျါန့ၣ်ဒီး ပှၤကျါန့ၣ် အလံာ်လဲၤတၢ်တအိၣ်နီတမံၤ ဟးတဖျိက့ၤတဖျိနီတခါဘၣ်. အဝဲန့ၣ်ဒီး KNU န့ၣ်ဒီး အကဘၣ်ဆိကမိၣ်တၢ် မ့ၢ်ထီၣ်ကမ့ၢ်တၢ်ကရၢကရိတဖုအဃိန့ၣ်ဒီး အဝဲ ဟဲပၢအီၣ်ပြးအီၣ်တၢ်လၢပကီၢ်သူလ့ၤပူၤလၢအတဘၣ်ကျဲဘၣ်ကပီၤဘၣ်တခါအံၤန့ၣ်ဒီး အဝဲ ပှၤဂၤတူၢ်လိာ်မ့ၢ်သ့ဒီးသ့, မ့မ့ၢ်လၢယဲဂၤန့ၣ် ပယထံၣ်လၢအတဘၣ်မး နာ်က့ယတသးဟ့ဘၣ်, အမ့ၢ်အတမ့ၢ်ဝဲဒၣ် KNU တၢ်ကမၣ်ဘၣ်. မ့ၢ်လၢပဝဲကမျၢၢ်သ့ၣ်တဖၣ် ပတဖုသံနီၣ်ထီၣ်ဘၣ်ဒီး ပတသ့ၣ်ညါတၢ် ပခွဲးပယာ်ဘၣ်ဟါ. အဃိန့ၣ်ဒီး အဝဲဒၣ် တၢ်မၤသ့ၣ်တဖၣ်ဒီး အနီၢ်ကီၢ်ဒီး လံာ်တဘ့ၣ်လၢနကကွဲးလီၤဝဲဒၣ်သိလ့ၣ်ယီၢ်ဖိ motorcycle license နီၢ် ခီဖျိတၢ်ဖဲန့ၣ် နကွဲးလီၤဝဲဒၣ်လၢကညီဒီကလုာ်စၢဖှိၣ်ကရၢ အတကြၢးတဘၣ်ဘၣ်. ခီဖျိနီၢ် အကဘၣ်ကွဲးဒၣ်လၢ တၢ်လဲၤတၢ်က့ၤ transportation department တခါခါ, အဝဲဒၣ် တၢ်လဲၤထီၣ်က့ၤလီၤအဝဲၤကျိၤကဘၣ် အမံၤကဘၣ်အိၣ်တခါခါ. အဃိန့ၣ်ဒီးအဝဲဒၣ် အခီပညီဒီး KNU န့ၣ် အမၤတၢ်န့ၣ်ဒီး ယကွၢ်န့ၣ်ဒီး အတဘၣ်ဘၣ်ယၤန့ၣ်အိၣ်တဘျုးခါညါ. နာ်က့ဒီး ယဒ်သိးယတဲတ့ၢ်လံ, တၢ်ကရၢကရိတဖုဒီး ဘၣ်မနုၤလၢအမၤတၢ်ကဲထီၣ်လိၣ်ထီၣ်တဘၢဘၢအံၤလဲၣ်. မ့ၢ်အလိၣ်ဂ့ၤလၢပှၤဟီ မ့ၢ်အလိၣ်ဂ့ၤလၢမတၤလဲၣ်ဟီဒီး ပတသ့ၣ်ညါဘၣ်. အဝဲန့ၣ်ပအဲၣ်ဒိးတဲညါန့ၣ် နီၢ်ကီၢ်န့ၣ်ဒီး KNU န့ၣ် ဒ်သိးယတဲတ့ၢ်န့ၣ်လီၤ. အကလဲၤထၢတၢ်ခိတၢ်သွဲလၢကမျၢၢ်အကျါ ဒီးတၢ်လၢ အထံဖိကီၢ်ဖိအကျါန့ၣ် တၢ်လၢ KNU န့ၣ် အထံဖိကီၢ်ဖိတအိၣ်ဘၣ်. ကအိၣ်ဒၣ်လၢအ member န့ၣ်လီၤ. ပှၤလၢအ member န့ၣ်ဒီး ပှၤလၢအလဲၤနုာ်လီၤဝဲဒၣ် ပှၤလၢအလဲၤနုာ် Congress အထီၣ်တၢ်အိၣ်ဖှိၣ်သ့ကျါန့ၣ်န့ၣ် တၢ်ကျါန့ၣ် အကဲဝဲဒၣ် KNU အ member တၢ်ဒီးယအဲၣ်ဒိးတဲလီၤတဘျီန့ၣ်လီၤ. တၢ်လၢပကဲဝဲဒၣ်တၢ်ကရၢကရိန့ၣ်န့ၣ် အဃိဒီး KNU ပှၤလၢအိၣ်ဒီး KNU အ member သ့ၣ်တဖၣ်န့ၣ် အဘၣ်ဒိကနၣ် KNU အကလုၢ်နီၤ ခီဖျိလၢအတူၢ်လိာ်ဝဲဒၣ်တၢ်ကရၢကရိဝဲအံၤ အဲၣ်ဒိးကဲထီၣ်တၢ်ကရၢကရိဝဲန့ၣ် KNU အဝဲကဘၣ်တူၢ်လိာ် KNU အတၢ်ဘျၢတၢ်ရဲၣ်တၢ်ကျဲၤသ့ၣ်တဖၣ် အတၢ်ပၢတၢ်ပြးက့ၢ်ဂီၤ ကရၢအတၢ်ပၢတၢ်ပြးသ့ၣ်တဖၣ် ဒီး KNU စ့ၢ်ကီးအလီၢ်စ့ၢ်ကီးလၢအကဘၣ်ဒိကနၣ်ဝဲဒၣ် အကရၢဖိသ့ၣ်တဖၣ် အကလုၢ်န့ၣ်လီၤ. အဃိန့ၣ်ဒီး ဒ်သိးဝဲပှၤန့ၣ်ဒီး အတပာ်ပှၤလၢ KNU ကရၢဖိအဃိဒီး ပတဲနာ်က့ဒၣ်နၤကနၣ်မုာ်မုာ်တမုာ်ဆိလီၤ. အတပာ် ခီဖျိဒီး အတဘၣ်ဃး ပကရၢပ KNU အ member တအိၣ်ဘၣ် ပမ့ၢ်တဲန့ၣ် ဒီးယနာ်သပှၢ်ကတၢၢ် ပှၤလၢယဒူယသဝီခိၣ်နၢ်မ့ၢ်ဂ့ၤ တၢ်အိၣ်ဖှိၣ်သဝီသး အ KNU အ member ခးဒိၣ်နီတဂၤဘၣ်. န့ၣ်လီၤတံၢ်လီၤ. နာ်က့န့ၣ်ဒီး ခဲအံၤဒီး ကမျၢၢ်သ့ၣ်တဖၣ်န့ၣ် အပှ့ၤ motorcycle န့ၣ် ဒီးအဖျးကျဲဖျးတၢ်အုၣ်လီၤန့ၣ်ဒီး အဝဲသ့ၣ်တဖၣ် မၤထီၣ်ဝဲဒီးတၢ်ခိတၢ်သွဲ ဒီးမ့မ့ၢ်ဒ်အံၤန့ၣ်ဒီး အဝဲတၢ်လၢပအဲၣ်ဒိးတဲန့ၣ်န့ၣ် အဝဲ ပအဲၣ်ဒိးဒုးသ့ၣ်ညါက့ၤ ခိၣ်နၢ်မိၢ်ပၢ်သရၣ်သမါ တၢ်ဝဲမ့ၢ်အလိၣ်လၢ ပဝဲသ့ၣ်တဖၣ်မ့ၢ် ပတသ့ၣ်ညါပမူပဒါဘၣ်ဟီ မ့တမ့ၢ်ဟီမ့ၢ် တၢ်ကရၢကရိတဖုအံၤမ့ၢ်အဂ့ၤတလၢဟီ အဝဲန့ၣ်တၢ်လၢပအဲၣ်ဒိးတဲတခါ အဃိဒီးပအဲၣ်ဒိးလၢသုဝဲဒၣ်ကိးနီၢ်ဂၤဒဲး သုကသ့ၣ်ညါဝဲဒၣ်သုခွဲးသုယာ် တၢ်လၢ KNU န့ၣ်မ့ၢ်တၢ်ကရၢကရိ ဒီးအဝဲဒၣ်စၢဖှိၣ်ကရၢလီၤ. ကရၢန့ၣ်ဒီးကဟးထၢဝဲဒၣ်တၢ်ခိတၢ်သွဲ ဒီးကဟ့ၣ်လီၤဝဲဒၣ် license ဒ်သိးပဒိၣ်ပပှၢ် တသ့ဘၣ်တၢ်လၢ license တၢ်မၤကျါန့ၣ် ကဘၣ်ဟဲလၢပဒိၣ်ပပှၢ်တၢ်ဖံးတၢ်မၤ ဝဲၤကျိၤဝဲၤဒ့တခါခါ ဒီးမ့တမ့ၢ်ဒ်န့ၣ်ဟီန့ၣ်ဒီး ယနၢ်ပၢၢ်လၢ KNU န့ၣ်ဒီးအဝဲ အပဒိၣ်ပပှၢ်န့ၣ်ဒီးကအိၣ်ဝဲဒၣ်လၢ နေပြည်တော် ဝံၤဘျီန့ၣ်ဒီးအဝဲဒၣ်လၢ နေပြည်တော် ဟ့ၣ်စိဟ့ၣ်ကမီၤလၢ ခီဖျိလၢပှၤကညီအကျါန့ၣ်ဒီး နဟံးဒၣ်မူဒါသ့ဖဲလဲၣ် နကမၤန့ၣ်ဒီး နမၤန့ၣ်သ့ခဲလၢာ်န့ၣ်လီၤ. နအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလီၤ. အဃိန့ၣ်ဒီး အဝဲသ့ၣ်မၤတၢ်ဒ်တခီ ပတသ့ၣ်ညါဘၣ်. နာ်က့မ့ၢ်ကွၢ်လၢထံကီၢ်သဲစးဒီးတၢ်သိၣ်တၢ်သီလၢထံကီၢ်ပူၤဒီး အဝဲသ့ၣ်မၤတၢ်ဒ်အံၤ အတကြၢးတဘၣ်ဘၣ်န့ၣ် ပအဲၣ်ဒိးတဲဒ်န့ၣ်န့ၣ်လီၤ. ဘၣ်မနုၤအဝဲမ့ၢ်တၢ်ကရၢကရိလီၤ. အဃိန့ၣ်ဒီး တၢ်လၢ ထံဖိကီၢ်ဖိန့ၣ် အဝဲအိၣ်ဝဲဒၣ်လၢပဒိၣ်ပပှၢ်တၢ်ပၢတၢ်ပြးအဖီလာ်နီၤ, အတၢ်ကရၢကရိန့ၣ် အိၣ်ဝဲသ့မ့ၢ်တအိၣ်ဝဲသ့လီၤ. အဒိးသန့ၤအသးလၢ ဒိးသန့ၤဒီးအသးလၢအဝဲဒၣ် ပှၤတဂၤန့ၣ်န့ၣ် အဲၣ်ဒိးဃုထၢတဃုထၢဘၣ်, အဲၣ်ဒိးဃုထၢဝဲဒၣ်လၢကကဲထီၣ်ကရၢဝဲန့ၣ် တအဲၣ်ဒိးကဲဘၣ်. နာ်က့မ့မ့ၢ်လၢထံကီၢ်န့ၣ်ဒီး automatic န့ၣ် အိၣ်လၢထံကီၢ်ပူၤ, ဒီးထံဖိကီၢ်ဖိန့ၣ် တၢ်ကမၤန့ၢ်နၤနခိၣ်ဂီၤ, န ID သ့ၣ်တဖၣ်, နဝဲဒၣ်နကဲဒၣ်ထံကီၢ်ခိၣ်ဂီၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ယသကိးတဂၤထဲအ message ဒီးယကွၢ်လၢဘျါဘၣ်. The first န့ၣ်ဒီး JORPU န့ၣ်မး, JORPU ဒီး first န့ၣ်ဒီး first န့ၣ်ဒီး first န့ၣ်ဒီး နထံၣ်ဒီးဝဲန့ၣ် JORPU န့ၣ်မး. နီၣ်ဝဲဒၣ်န့ၣ် ပအဲၣ်ဒိးတဲ နီၣ်ဝဲဒၣ်ဘၣ်ဃးတၢ်တဘ့ၣ်ဒီး ယထံၣ်လီၤန့ၣ်ဒီး ပကမျၢၢ်ဒ်အတၢ်ခွဲးတၢ်ယာ်မ့ၢ်အိၣ်တကဲးဒီး ပအဲၣ်ဒိးစှီၤတံၢ်လီၤ. လၢပှၤကဆီၣ်ထွဲဒီးပှၤကဟ့ၣ်ဂံၢ်ဘါအီၤ ဒ်ဟီန့ၣ်လီၤဂာ်လၢပှၤကအိးထီၣ်နၤကျဲန့ၣ်တအိၣ်ဘၣ်. အဝဲဒၣ်တၢ်လၢပအဲၣ်ဒိးတဲတခါ ဝံၤဘျီန့ၣ်န့ၣ် အဝဲအံၤဘၣ်ဃးလၢ KNU ကညီဒီကလုာ်စၢဖှိၣ်ကရၢအလဲၤစ့ၢ်, အဝဲန့ၣ်ဒီး သုဝဲသ့ၣ်တဖၣ်ဒ်အိၣ်လၢသုတၢ်ဆိကမိၣ်လီၤ. မ့ၢ်အဘၣ်ကမၣ်ဒ်မ့ၢ်ဒၣ်လၢယပာ်ဖျါထီၣ် တၢ်လၢယသ့ၣ်ညါန့ၣ်ဒီး ကဲဝဲဒၣ်ထံကီၢ် တၢ်လၢလဲၤစ့ၢ်န့ၣ်ဒီး အဝဲဒၣ်လၢထံကီၢ်ပဒိၣ်တၢ်ပၢတၢ်ပြး department အဖီလာ်, အဝဲဒၣ် အဝဲန့ၣ်ပသ့ၣ်ညါအီၤဒ်န့ၣ် အဃိန့ၣ်ဒီး မ့မ့ၢ်လၢဖဲအံၤဟီဒီး အဝဲ automatic န့ၣ် အိၣ် direct လၢကညီဒီကလုာ်စၢဖှိၣ်ကရၢလီၤ. အတၢ်ဖဲအိၣ်လၢကီၢ်အမဲရကၤ ပလဲၤမၤ ID န့ၣ်ဒီး အဝဲတအိၣ်ဒၣ်လၢအမဲရကၤ အလဲၤစ့ၢ် ပှၤတကိးဝဲဒၣ်အမံၤဒ် ကိးဝဲဒၣ်ဒီး DMV အဝဲဒၣ်အိၣ်ဝဲဒၣ်ဒီး တၢ်ပၢတၢ်ပြး သိလ့ၣ်အတၢ်ပၢတၢ်ပြး စဲယီၤစဲဟးသ့ၣ်တဖၣ် အတၢ်ပၢတၢ်ပြး ဝဲၤကျိၤဝဲၤဒ့တခါတခါ, အဝဲတၢ်တခါအံၤဒ် အဝဲတၢ်အိၣ် direct ဒ်အဃိန့ၣ်ဒီး အတပီလိာ်လီၤသးဘၣ်. အဃိန့ၣ်ဒီး အဝဲမ့ၢ်ဒၣ်တၢ်ကရၢကရိအတၢ်မၤဒီး ထံဖိကီၢ်ဖိကမျၢၢ်သ့ၣ်တဖၣ် အဝဲန့ၣ်သုက ဆိကမိၣ်သကိး ဒီးသုကမၤလိအါထီၣ် ဒီးသုကမၤနၢ်ပၢၢ်အါထီၣ်သုသးလၢသုခွဲးသုယာ်ဒၣ်ဝဲ. အဃိန့ၣ်ဒီး ပတဲတ့ၢ်သုလၢတၢ်လၢပထံၣ်လၢသုဝဲသုမၤတၢ်ဂ့ၤကတၢၢ်ဒီး တၢ်လၢအကြၢးလဲၤထီၣ်လဲၤထီခါဆူညါလၢပဘၣ်ဂံၢ်ဘါန့ၣ် ပထံၣ်ကျဲဒီဒူၣ်. နာ်က့န့ၣ်ဒီး ပသ့ၣ်ညါသုအိၣ်ဘၣ်ဖဲန့ၣ်ဒီး သုပျံၤတၢ်ဖုးတၢ်ဟး မ့တမ့ၢ်အီၤန့ၣ် တၢ်ပၢသုအဒ်န့ၣ် တၢ် lock တၢ်ကးတံာ်ဃာ်သုတၢ်ဆိကမိၣ်ဒ်န့ၣ်ဝံၤလံဘျီဒီး ဒ်သိးဝဲပတဲတၢ်အီၤတဘၣ်သ့ၣ် ထံဖိကီၢ်ဖိတနီၤန့ၣ်က့ ကနၣ်မးတၢ်တလိၤကျိၤလၢၤဘၣ်. အဝဲဒၣ်အမိၢ်အပၢ်ပာ်အမိၢ်ပၢ်ပာ်ဘၣ်တကျါန့ၣ်ဒီး တၢ်လၢတၢ်ပှဲၤလၢအဂီၢ်န့ၣ် တၢ်လၢတၢ်ပှဲၤလံမး. လၢပကဘၣ်ဒိၣ်ထီၣ်ဆူညါ ပကဘၣ်ဆီတလဲပတၢ်ဆိကမိၣ် တၢ်ဘၣ်တၢ်တဘၣ်ကျါန့ၣ်ဟီဒီး အဝဲဒၣ် တဆိကမိၣ်န့ၢ်ဝဲလၢၤဘၣ်. ပအဲၣ်ဒိးတဲန့ၣ်န့ၣ် အဃိန့ၣ်ဒီး အဝဲမ့ၢ်တၢ်လၢပအဲၣ်ဒိးတဲသကိးလၢဟးထီၣ်ကတီၢ်ဒီးနၣ်ရံၣ်တခါဘၣ်ဃးဒီးတၢ်ဂ့ၢ်ဝဲန့ၣ်လီၤ. ဒီးတနွံညါဟီန့ၣ်န့ၣ် ယက ခဲမုၢ်ဆ့ၣ်ဧါ ယဆိကမိၣ်သး ခဲမုၢ်ဆ့ၣ်မ့ၢ်န့ၣ် ခဲတဆ့ၣ်န့ၣ်န့ၣ် ယက update က့ၤဝဲတၢ်ဂ့ၢ်တခါလၢတဘျီအခါယပာ်လီၤဝဲဒၣ် ပနီတဂၤလၢအလဲၤထီၣ်တၢ်ဆါဟံၣ် နီၢ်ကီၢ်န့ၣ်ပှၤအိၣ်ခံဂၤ လၢယပာ်လီၤန့ၣ်န့ၣ်အိၣ်ခံဂၤ ဒီးအဝဲတၢ်ကစီၣ်မုာ်ဒုး အဝဲ တၢ်ဂ့ၢ်ဟီန့ၣ်ဘၣ်ဃးလၢပှၤမိၢ်ဒၢဖိဆံးန့ၣ်ဒီး ယပာ်လီၤလၢညါန့ၣ် ဒီး ဘၣ်ဃးလၢကျိၣ်စ့ပှၤလၢအမၤစၢၤတၢ်န့ၣ်ဒီး န့ၢ်ဝဲဒၣ်စ့န့ၣ်ဒီးဃိးပီၢ် ဒီးမံၤအသးခဲလၢာ်ခဲဆ့န့ၣ် ယကွဲးလီၤဝံၤလံ. ယကတဲလၢ Facebook အမံၤ ပှၤလၢ Facebook အမံၤန့ၣ်လီၤ. မ့မ့ၢ်လၢမုၢ်ဂၤအိၣ်တဂၤဟီန့ၣ်န့ၣ် အဝဲဟ့ၣ်လီၤစ့န့ၣ်ဒီး ယတမၤပာ်အမံၤဘၣ် ဒီးယဘၣ်ဆဲးကျၢဒံး မ့မ့ၢ်လၢအဂၤန့ၣ် အ Facebook ကိးဂၤဒဲး ပှၤဂၤဟီဒီး အ Facebook ကိးဂၤဒဲး အဝဲဒၣ်တနီၤနီၤဟီဒီး မုၢ်ဂၤတဂၤန့ၣ်လီၤ Facebook တအိၣ်ဘၣ်အဃိဒီး ယတသ့ၣ်ညါဘၣ်. နာ်က့ဒီးအဝဲမၤစၢၤဒၣ်တပီၢ် ဒီးစ့န့ၣ်န့ၣ်ဃိးပီၢ်အဃိဒီး ပှၤခံဂၤအဃိန့ၣ်ဒီး အဂ့ၢ်အကျိၤယဟ့ၣ်လီၤန့ၣ် တဂၤလွံၢ်ပီၢ်ဒ်သိးသိးလီၤ. ဝံၤဘျီန့ၣ်ဒီး ဘၣ်ဃးလၢ အဝဲတၢ်မၤစၢၤလိၤလိၤ လၢ စ့ဃိးပီၢ်တခါန့ၣ်န့ၣ် ဒီးမ့မ့ၢ်လၢတၢ်လဲၤထီၣ်က့ၤလီၤတၢ်လၢအဂုၤအဂၤတခါန့ၣ် စ့ဟီန့ၣ်ဒီး အဝဲဒၣ်မ့ၢ်ဒၣ်လၢယနီၢ်ကစၢ်ဒၣ်ဝဲ ယဆှၢထီၣ်ဆှၢလီၤယမၤတဲာ်ဝဲလီၤ. တခါန့ၣ်ယတတဲဘၣ် ယကတဲဝဲဒၣ်ဘၣ်ဃးဝဲဒၣ်လၢ ပှၤလၢအမၤစၢၤစ့လိၤလိၤဆူယအိၣ်သ့ၣ်တဖၣ် ဒီးယတဲလီၤအဝဲမ့ၢ်ဒၣ်တၢ်ခီၣ်ထံးကတၢၢ်တၢ်ဂ့ၢ်ဝဲအံၤ ခီဖျိလၢ နံၣ်ခီၣ်ထံးတၢ်လၢပအဲၣ်ဒိးမၤတၢ်အဃိဒီး ပကွၢ်ဝဲဒၣ်တၢ်ဝဲအံၤ တၢ်ကစီၣ်အမုာ်ဟီန့ၣ် အမုာ်တဂၤန့ၣ်ဒီး တၢ်မိၢ်ဒၢလၢအဖိ မိၢ်ဒၢလၢအသံဘၣ်အသးဒီးအဖိအိၣ်လၢကိးန့ၣ်န့ၣ် ပှၤခွဲးဝံၤဒီးလံ နာ်က့ဒီး အဝဲဒၣ်အဖိန့ၣ်ဒီး ခီဖျိလၢတၢ်ဆူးတၢ် အဝဲဒၣ်အမိၢ်န့ၣ်ဒီး ဘၣ်ကီဘၣ်ခဲအါတလၢအပၢ်န့ၣ်ဒီး တၢ်ဖှီၣ်တၢ်ယာ်အါတလၢအဃိန့ၣ်ဒီး ဖဲလၢအဝဲအိၣ်တၢ်ဆါဟံၣ်အခါန့ၣ်ဒီး လဲၤအိၣ်တၢ်ဆါဟံၣ်လၢမုၢ်ယူာ်ဒီး ပမ့ၢ်တဲန့ၣ်ဒီး ကတိၤပှၤကျိာ်ပှၤကျါဒီးဘၣ်ဘျီလီၤ တၢ်ကီတၢ်ခဲအိၣ်မျိုးမျိုးလီၤန့ၣ်ဒီး အဖိန့ၣ်ဒီး ဟ့ၣ်လီၤကွံာ်ဝဲဒၣ် ကသံၣ်သရၣ် ဟ့ၣ်လီၤကွံာ်ဝဲဒၣ်ယိၤ, ယိၤကဟံးကွၢ် ယိၤအဝဲစဲမ့ၢ်စဲသးလၢခီဖျိအဖိန့ၣ်ဒီးတကွၢ်ဝဲလၢၤဘၣ်. ခီဖျိလၢအမိၢ်န့ၣ်တအိၣ်ဆူၣ်အိၣ်ချ့ဘၣ် အမိၢ်န့ၣ်ဒီး အိၣ်လၢတၢ်ဂံၢ်ဆံးဒီးအပၢ်အီၤဒီး ကွၢ်ဒီးအမါဒီး တနၢ်ပံနၢ်ပီၢ်လၢၤဒီး မ့ၢ်မါကသံဧါ မ့ၢ်ဖိသ့ၣ်တၢ်ကိၢ်တၢ်ဂီၤဘၣ်န့ၣ်ဒီး ဖိဆံးန့ၣ်ဒီးဟ့ၣ်လီၤကွံာ်ဝဲဒၣ် ပှၤဂၤန့ၣ်လီၤ ပှၤဂၤကွၢ်ဝဲဒၣ်န့ၣ်လီၤ. ဒီးမ့မ့ၢ်လၢအဝဲတဂၤန့ၣ်ဒီး ယတဲလၢအမိၢ် အဖိဆံးလၢအဝဲတဂၤန့ၣ်ဒီး ပလူၤအသးသမူတန့ၢ်ဘၣ်, သံကွံာ်ဝဲဒၣ်န့ၣ်လီၤ တၢ်မ့ၢ်ပှၤန့ၣ်ဒီး အဖိန့ၣ်အိၣ်ဒၣ်ခွံဂၤ, ခွံဂၤအဃိန့ၣ်ဒီး အဝဲန့ၣ်န့ၣ် အဖိပြံဒ်လီၤ, ဖိလၢအအိၣ်လၢအနွံအလါဝဲန့ၣ်ဒီး တၢ်ဘၣ်ကွၢ်ကဲဂၤဒီး ပှၤလၢအမၤစၢၤတၢ်သ့ၣ်တဖၣ် ကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်, ပကတဲဆူညါ လၢပမ့ၢ် update န့ၣ်က့ၤသု အဝဲန့ၣ် အဝဲဒ်ယကနၣ်ဝဲတၢ်မ့ၢ်တၢ်ဆိၣ်ဂ့ၤဖးဒိၣ်တခါ, ခီဖျိလၢပဆဲးကျၢအီၤတန့ၢ်ဘၣ် လဲၤလၢတၢ်ဆါဟံၣ်န့ၣ်န့ၣ်, ဒီးအဝဲအနီၢ်ကစၢ်ဒၣ်ဝဲန့ၣ်ဒီး တသ့ၣ်ညါဝဲလၢ ပကမၤစၢၤအီၤကျိၣ်စ့ ကန့ၢ်ကအိၣ် ကန့ၢ်လၢ ကဲကဲအံၤန့ၣ်တအိၣ်ဘၣ်. အဝဲတဆိကမိၣ်အဆိကမိၣ်လီၤ ထဲအကဘၣ်လုၢ်အီၣ်ဖိမ့ၢ်အဖိန့ၣ် ကဘၣ်ဒုးအီၣ်တၢ်နထံအပျံၤတၢ် တၢ်ကိၢ်တၢ်ဂီၤဘၣ်ဒီးအဖိန့ၣ်ဟ့ၣ်လီၤကွံာ်ပှၤညီ, အမ့ၢ်သ့ၣ်ညါဝဲလၢ ပမၤစၢၤအီၤတၢ်တိစၢၤမၤစၢၤန့ၣ်ဒ်န့ၣ် ဘၣ်သ့ၣ်သ့ၣ်အဖိန့ၣ်ဒီးကစၢ်ကဟံးကွၢ်ဝဲဒၣ်န့ၣ်လီၤ. ခီဖျိလၢအဘၣ်ပျံၤဘၣ်ဖုးတၢ်လၢတၢ်နီၢ်ခိတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ လၢကျိၣ်စ့အဃိ အကပၤကပၤအဃိန့ၣ် အဖိန့ၣ်ဘၣ်ဟ့ၣ်လီၤကွံာ်ဝဲဒၣ် ပသ့ၣ်ညါဘၣ်ဒ်န့ၣ်လီၤ. နာ်က့ဒီး ပကနုာ်လီၤကတိၤတၢ်ဒီးအီၤ ခီဖျိလၢစ့န့ၣ်တနံၤညါအံၤ ပဆှၢလီၤန့ၣ်တနံၤညါအံၤ အဃိဒီးပကနုာ်လီၤကတိၤသကိးတၢ်ဒီးအီၤဒီးပကပာ်ဖျါထီၣ်က့ၤ တၢ်စံးဘျုးစံးဖှိၣ်ဘၣ်က့ၤ ပှၤသ့ၣ်လၢအမၤစၢၤတၢ်သ့ၣ်တဖၣ်ကိးနီၢ်ဂၤဒဲးန့ၣ် ပအဲၣ်ဒိးတဲဆိကဲအံၤတခါန့ၣ်လီၤ. အဃိန့ၣ်ဒီးတနံၤညါအံၤဒီး ပကတဲသကိးတၢ်အါဘၣ် ပကတဲတၢ်ပှဲၤပှဲၤအံၤလီၤ. KNU ဒီး တမ့ၢ်လၢယထီဒါနာ်က့ အမၤတၢ်န့ၣ် အတဘၣ်ဘၣ်န့ၣ် ပှၤတဲတဘူၣ်ဘၣ်န့ၣ် အိၣ်ဒီဒူၣ်လီၤ. အဃိဒီးလၢယအိၣ်တၢ်လီၢ်ပှၤသးပှၢ်န့ၣ် တဲပှၤသးပှၢ်တဲဝဲဒၣ် ယသံကွၢ်ပသံကွၢ်သကိးတၢ်န့ၣ် တဲဝဲ ဒ့ၣ်ပှ့ၤန့ၣ်ဒီးသံနၤကစၢ်သ့, ဒ့ၣ်န့ၣ်ကိးကးအီၣ်ကးအီၤန့ၣ်သံန့ၣ်က့. အဃိဒီးပမ့ၢ်တဲတၢ်အဃိဒီး ပှၤတဲတၢ်တဘၣ် ပှၤမ့ၢ်တဲတၢ်န့ၣ်ဒီး ပှၤပျံၤလၢပှၤကသံက့ၤ. မ့မ့ၢ်လၢယၤဒီး သ့ၣ်ညါဘၣ်တၢ်န့ၣ် ပမ့ၢ်အိၣ်ဘၣ်လၢန့ၣ် ပကပျံၤတၢ်ယံာ်လီၤ. တၢ်မ့ၢ်ပဟဲအိၣ်လၢထံသဘျ့ကီၢ်သဘျ့လၢအိၣ်ဒီးတၢ်ခွဲးတၢ်ယာ် ဒီးပှၤကိးဂၤဒဲးအိၣ်ဒီးလုၢ်ပှ့ၤ အဃိန့ၣ်ဒီး တၢ်ပျံၤတၢ်ဖုးတအိၣ်လၢပပူၤဘၣ်. အဃိန့ၣ်ဒီး ကီၢ်ခိၣ်ကီၢ်နၢ်မၤတၢ်တဘၣ်နီၤ နတဲသ့ နတဲဘၣ်ခဲလၢာ် ပှၤအိၣ်လီၤပှၤကနၣ်တကနၣ်လီၤ. အဃိန့ၣ်န့ၣ် ပအဲၣ်ဒိးတဲယၤန့ၣ် လၢခံကတၢၢ်ဘၣ်ဃးဒီးတၢ်လဲၤဆူ DC န့ၣ်လီၤ. ပထံၣ်အီၤလၢပှၤဆဲးလီၤမံၤဒ်အါအါဂီၢ်ဂီၢ်အါထီၣ်လံ, နာ်က့ဒီးပမိၢ်ပၢ်တနီၤနီၤ ပသ့ၣ်ညါလီၤပပှၤကညီ ဘၣ်ဃးလၢတၢ်စဲမုာ်စဲသးသ့ၣ်တဖၣ်န့ၣ်ဒီး အဝဲဒၣ် petition န့ၣ်ဒီး တၢ်ဂ့ၢ်ကီအိၣ်ဝဲဒၣ်အါမး, ခီဖျိလၢ email အမတၤဒီး ပပှၤကညီဟီဒီး တၢ်သ့ၣ်တဖၣ်န့ၣ် တၢ်ဂ့ၢ်ကီအိၣ်ဒံးအဃိန့ၣ်ဒီး တၢ်လၢပကြၢးန့ၢ်ဘၣ်န့ၣ် ပတန့ၢ်ဘၣ်ဘၣ်. တၢ်လၢတၢ်စဲမုာ်စဲသးန့ၣ်ဒီး တမ့ၢ်ထဲပပှၤကညီဘၣ် ကလုာ်ဂၤစဲန့ၢ်ခဲလၢာ်လီၤ. ပယိၤတလၢာ် ပယီၤကညီ ပှၤလၢအစဲဝဲသ့ၣ်တဖၣ်န့ၣ် ပာ်ဖျါဒီးလၢအဆီၣ်ထွဲဒၣ် ပဝဲကညီဖိလၢပတၢ်လဲၤဆူ DC ဝဲန့ၣ်လီၤ. အဃိဒီး ကလုာ်ဒူၣ်ကိးဖုဒဲးလၢအိၣ်လၢကီၢ်ပယီၤန့ၣ်လီၤ အစဲဝဲဒၣ်သ့န့ၣ်လီၤ. အဝဲန့ၣ်န့ၣ် တၢ်လၢပအဲၣ်ဒိးတဲ ဒီးပထံၣ်ဘၣ်လၢပှၤဂၤရှဲဝဲ ပှၤဂၤ ကလုာ်ဂၤစဲဝဲန့ၣ် အိၣ်တဘျုးဂၤ ပှၤဝါအိၣ်စဲဝဲအိၣ် ပှၤသူစဲဝဲအိၣ် လၢပပှၤကညီန့ၣ်ဒီး အတစဲဘၣ်အိၣ်အခါန့ၣ်ဒီး အလီၤကမၢကမၣ်ဘၣ်ယၤက့နီၤ. အဃိန့ၣ်ဒီး အဝဲအံၤမ့ၢ်တၢ်လၢပအဲၣ်ဒိးတဲသကိး ပအဲၣ်ဒိးဒုးသ့ၣ်ညါသကိး တၢ်ရဲၣ်တၢ်ကျဲၤဒ်ဘူးဒီးလံ ပှၤကတဲာ်ကတီၤသး ပှၤလၢအကသးဝံၣ်တၢ်မ့ၢ်ဂ့ၤ, ပှၤလၢအကကတိၤလီၤတၢ်မ့ၢ်ဂ့ၤ, ပှၤလၢအကဟံးမူဒါတမံၤမံၤက့ၤလၢ တၢ်ပျီပူၤဖဲန့ၣ်န့ၣ်ဒီး အကဘၣ် send အဝဲဒၣ်, မ့ၢ်တ send အဝဲဘၣ်န့ၣ် ခီဖျိဒီးအဝဲလဲၤဟံးလဲၤဖီၣ်မဲာ်တသ့ဘၣ်, ကတိၤတၢ်တသ့ဘၣ်, အဝဲန့ၣ်ပအဲၣ်ဒိးတဲတခါ. အဃိဒီး ပှၤလၢအကမၤဟံးစၢၤတၢ်ဘံၣ်တၢ်ဘၢ, ပှၤလၢအကသးဝံၣ်တၢ်, ပှၤလၢအကဂဲၤကလံၣ်ခဲလၢာ်ခဲဆ့န့ၣ်ဒီး အဝဲဒၣ်ကဘၣ် send အဝဲဒၣ်န့ၣ်လီၤ. အဝဲန့ၣ်တခါ, မ့မ့ၢ်လၢပှၤလၢအလဲၤကတိၤတၢ်ဒီးပဒိၣ်ပပှၢ်လၢတၢ်ကိးပူၤသ့ၣ်တဖၣ်န့ၣ်န့ၣ် အဝဲဒၣ် send အယိယိတမ့ၢ်ဘၣ်, ကဘၣ် upload ကဘၣ်ဖၢလီၤဃုာ်ဒီး အ ID အတၢ်ဂီၤ လၢကဘၣ် prove ဝဲဒၣ်လၢပှၤကသ့ၣ်ညါလၢမတၤလၢကလဲၤနုာ်လီၤဆူတၢ်ကိးပူၤန့ၣ်လီၤ. အဝဲန့ၣ်န့ၣ် form သ့ၣ်တဖၣ်ဒ်ဘၣ်တၢ်ရၤလီၤဝံၤလံ. အဃိဒီး ယနာ်သပှၢ်ကတၢၢ်လၢပှၤလၢအသူၣ်ပိာ်သးဝးဒီး အဲၣ်ဒိးလဲၤနုာ်ဆူတၢ်ကိးသ့ၣ်တဖၣ်ဒီး က send အဝဲ, ဒီးပှၤလၢအဲၣ်ဒိးမၤစၢၤတၢ် အဲၣ်ဒိးသးဝံၣ်တၢ်သ့ၣ်တဖၣ်န့ၣ်ဒီး က send အဝဲဖဲန့ၣ်, အဝဲန့ၣ်မ့ၢ်တၢ်လၢပအဲၣ်ဒိးတဲအီၤတခါန့ၣ်လီၤ. ဒီးလၢပှၤကသးဝံၣ်တၢ် option ဒ်တအိၣ်ဘၣ်ဖဲန့ၣ် အိၣ်ဝဲဒၣ်တခါလၢပှၤလၢအကသးဝံၣ်ဒၣ်ပှၤကညီ national အဝဲဒၣ်ထံကီၢ်တၢ်သးဝံၣ်, ဒီးလၢကသးဝံၣ်ဒၣ် အမဲရကၤတၢ်သးဝံၣ်, အဝဲန့ၣ်န့ၣ် အမဲရကၤ national anthem န့ၣ်ဒီး အဝဲဖဲန့ၣ် option ဝဲ နာ်က့ဒီး ပှၤလၢအဲၣ်ဒိးသးဝံၣ်ဒၣ်ဒ်သိး solo တၢ်သးဝံၣ်သ့ၣ်တဖၣ်န့ၣ်ဒီး ကဘၣ်ဆဲးငါဝဲလၢခီဖဲန့ၣ်ဒီး အိၣ်ဝဲဒၣ်လၢခီဖျိဒီး အဝဲဒၣ်ကဟံးဝဲဒၣ်မူဒါလၢကမၤစၢၤဝဲဒၣ်လၢတၢ်ရဲၣ်တၢ်ကျဲၤလၢ event တဘျီညါန့ၣ် ဖဲန့ၣ် option အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပအဲၣ်ဒိးလၢပှၤကညီဖိသ့ၣ်တဖၣ် ပှၤလၢအသူၣ်ပိၢ်သးဝးလၢအဲၣ်ဒိး တၢ်ရဲၣ်တၢ်ကျဲၤဝဲကကဲထီၣ်ကဃံကလၤအဂီၢ်လၢအဲၣ်ဒိးပာ်ဃုာ်ဂီၢ်ဃုာ်န့ၣ်လီၤ. မ်သုကဆဲးလၤဘၣ်ကိးနီၢ်ဂၤဒဲးန့ၣ်မ့ၢ် ပတၢ်ဒုးသ့ၣ်ညါလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤကိးနၢ်မိၢ်ပၢ်သရၣ်သမါခဲလၢာ်ခဲဆ့လၢသုနုာ်လီၤဒီးဟ့ၣ်ဂံၢ်ဘါဝဲဒ်ကီၢ်သူလ့ၤ direction ဝဲအံၤ, မ်သုဝဲကိးနီၢ်ဂၤဒဲး သုကဘၣ်မုာ်ဒီးအိၣ်မူသကိး ပူၤဖျဲးဒီးမၢသၢဘ့ၣ်က့ၤအဂီၢ်န့ၣ် မ့ၢ်ယတၢ်ဆၢမုၢ်လၢ်ဒီး ဆၢဂ့ၤဆၢဝါဘၣ်သုလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နၣ်ရံၣ်တဘ့ၣ်ဃီအဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.